Hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်, ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤ တဟါညါအံၤလၢမ့ၢ်ဝဲဒၣ် October 24 သီ, 2024 ဟါလီၤခီ တၢ်ကစီၣ်ခံဘိတဘိန့ၣ်လီၤ. ပကတဲလိာ်သးတၢ်ကစီၣ်တၢ်ပိာ်ထွဲဒီးမၤန့ၢ် original တၢ်ကစီၣ်အလံာ်သ့ၣ်တဖၣ်န့ၣ် ကအိၣ်ဒၣ်ဖဲ YouTube တၢ်ဂီၤမူဖီလာ်န့ၣ် သမူသကိးသ့ၣ်လဲၤအၢၣ်ဒီးကွၢ်လဲၤကွၢ်ဝဲဒၣ်သ့န့ၣ်လီၤ. ကဘၣ်ထွဲဝဲဒၣ်အံၣ်စရ့လးတၢ်ဒုး ဘၣ်ဃး Ukraine တၢ်ဒုး ဘၣ်ထွဲဝဲဒၣ် BRICS တၢ်အိၣ်ဖှိၣ်ခဲခဲန့ၣ်လီၤ. ဖဲသုထံၣ်ဝဲဒၣ်တၢ်ဂီၤပူၤအသိးန့ၣ် ပကတဲန့ၣ်လိာ်သး တၢ်ကစီၣ်ပာ်ဖျါဝဲဒၣ်လၢခဲခဲန့ၣ် ခံကပၤလၢာ်နီၤ, Iran မ့ၢ်ဂ့ၤ အံၣ်စရ့လးမ့ၢ်ဂ့ၤန့ၣ်နီၤ ဆီလီၤဝဲဒၣ်ဒီးတၢ်စုတၢ်ဝဲၤလၢအပှဲၤလၢ ခဲခဲလၢအဝဲသ့ၣ်ကခးလိာ်သးအဂီၢ်န့ၣ် ကခးကၠိလိာ်သးမ့ၢ်ဂ့ၤ ဒီးကဒီသဒၢသးမ့ၢ်ဂ့ၤန့ၣ်လီၤ. ဘၣ်မနုၤဃိလဲၣ် လၢ BRICS အတၢ်အိၣ်ဖှိၣ်န့ၣ် Iran ကီၢ်ခိၣ် Pezeshkian လဲၤထီၣ်တၢ်အိၣ်ဖှိၣ်ဒီး ကတိၤလီၤဝဲဒၣ်လံနီၤ အံၣ်စရ့လးမ့ၢ်ခးယၤလၢဝီဝဲန့ၣ် ယကခးအံၣ်စရ့လးမူနီၢ်စ့ၢ်ကီးလီၤ. တဲဝဲဒၣ် တၢ်အိၣ်ဒီးတၢ်ရဲၣ်တၢ်ကျဲၤသးကခးမူနီၢ်လီၤနီၤ. ဒီးပမၤန့ၢ်ဝဲဒၣ်တၢ်ကစီၣ်တခါလၢ အမဲရကၤ ကဘီယူၤတဘ့ၣ်ဒီးအမဲရကၤ drone တဘ့ၣ် လဲၤဆှၣ်ကွၢ်ဒၣ်ဝဲဒၣ်လၢအအိမါနီၤ, အအိမါဒီးဖဲ Middle East ဟီၣ်ကဝီၤဖဲ အိၣ်ဒၣ်ဖဲ Saudi အဆၢလၢ Oman area Iran ဟီၣ်ကဝီၤဖဲန့ၣ်သ့ၣ်နီၤ. ဒီးဘၣ်မနုၤဃိလဲၣ် ဖဲန့ၣ် drone န့ၣ် သူဝဲဒၣ် MQ-4C Triton နီၤ. တၢ်လၢ drone MC-4Q Triton န့ၣ် မ့ၢ်ဝဲဒၣ်အမဲရကၤ drone လၢကွၢ်စူၣ်တၢ် ဘၣ်ဃးလၢမူခိၣ်ကလံၤကျါလဲၤဒီးကွၢ်စူၣ်ဝဲဒၣ်ဒုၣ်ဒါတၢ်ဟူးတၢ်ဂဲၤန့ၣ်နီၤ. အဝဲအိၣ်ဒၣ်ဒီးသးနါပှၢ်န့ၣ် ထီဝဲဒၣ်ဒီး sensor ဒီးထီဝဲဒၣ်ဒီး အဝဲဒၣ် radar 360 degree နီၤ. ပမ့ၢ်တဲလၢနဘၣ်ဟးကွၢ်စူၣ်ဒၣ်လၢနလိၤဒိ နကအိၣ်ဝဲဒၣ်ဒီး camera လၢအဂ့ၤ နကအိၣ်ဝဲဒၣ်ဒီး sensor လၢအဂ့ၤ လၢနကဟံးဝဲဒၣ်တၢ်ဂ့ၢ်တၢ်ကျိၤ နကဖီၣ်န့ၢ်ဝဲဒၣ် information သ့ၣ်တဖၣ်န့ၣ်မ့ၢ်နီၤ. ဒီးယူၤတၢ်န့ၣ် တဲဝဲဒၣ် ယံာ်ဖးယံာ်ညါဒိတခါအံၤမ့ၢ်နီၤ. 24 နၣ်ရံၣ်တီၢ်ပူၤန့ၣ် ယူၤ AC လီၤ. ဒီး 24 နၣ်ရံၣ်တီၢ်ပူၤန့ၣ် မ့ၢ်အဲၣ်ဒိးယူၤန့ၣ် ယူၤဝဲဒၣ်တုၤလၢ အဝဲဒၣ်တၢ်လီၢ်အယံၤအထီနီၤ အလဲၢ်အထီန့ၣ် တုၤဝဲဒၣ်လၢနွံကွ့ၢ်ကွ့ၢ်တရၤမ့ၣ်န့ၣ်လီၤ. အဝဲန့ၣ်န့ၣ် drone လၢပကိးဝဲဒၣ် MQ-4C Triton လၢအမဲရကၤပျဲလီၤဝဲဒၣ်လၢကွၢ်စူၣ်တၢ်ခဲအံၤန့ၣ်လီၤ. တကးဒံးဘၣ်ပျဲလီၤစ့ၢ်ကီးဝဲဒၣ်ဒီးအကဘီယူၤ P-8 Poseidon နီၤ. ကဘီယူၤ P-8 Poseidon စ့ၢ်ကီး တၢ်လၢ P-8 Poseidon ဒ်န့ၣ် အဝဲမၤဝဲဒၣ်မူဒါန့ၣ်လၢ အဝဲသ့ၣ်ဘၣ်လဲၤကွၢ်စူၣ်ဝဲဒၣ်လၢပီၣ်လဲၣ်ဟီၣ်ကဝီၤတခီပၤ ဘၣ်လဲၤကွၢ်စူၣ်ဝဲဒၣ်ပီၣ်လဲၣ်ဟီၣ်ကဝီၤတခီပၤမ့ၢ် တၢ်ဟူးတၢ်ဂဲၤသ့ၣ်တဖၣ်မၤသးဒ်လဲၣ်မ့ၢ်နီၤ. အဝဲလဲၤဝဲဒၣ်ဒီးကဘီယူၤတဘ့ၣ် ဒီး drone တဘ့ၣ်ပိာ်လီၤခံဒီး ကလဲၤဃုသ့ၣ်ညါဝဲဒၣ်မ့ၢ်နီၤ. ကလဲၤဃုသ့ၣ်ညါဝဲဒၣ်ဒုၣ်ဒါတၢ်ဟူးတၢ်ဂဲၤလၢဝီအဝ့ၢ်န့ၣ်လီၤ. ဒီး drone လဲၤထံၣ်တၢ်မနုၤလဲၣ်. Drone လဲၤလီၤဒီးထံၣ်န့ၢ်ဝဲဒၣ် တၢ်သ့ၣ်တဖၣ်အံၤဒ်သိးပတဲမ့ၢ်နီၤ, ထံၣ်ဝဲဒၣ်လၢ Iran အကီၢ်န့ၣ်ဒီး ဆီလီၤဝဲဒၣ် defense လၢတၢ်ခးဝဲဒၣ်လၢ laser နီၤ, defense လၢအဝဲတခးဒၣ်လၢ မျိာ်ဘၣ်, defense လၢအခးဒၣ်လၢ laser လၢမ့ၣ်အူအလၣ်နီၤ, laser တခါန့ၣ် ကိးဝဲဒၣ်အမံၤလၢ Saleh Highter နီၤ, Saleh Highter န့ၣ် အကဲဝဲဒၣ်တရူးတၢ်, တရူးဟ့ၣ်လီၤအီၤမ့ၢ်နီၤ, တရူးဟ့ၣ်လီၤအီၤဟီ မ့ၢ်တရူးဆါန့ၢ်အီၤသ့ၣ်ညါဘၣ်နီၤ, အကဲဝဲဒၣ်တရူးတၢ်လၢ Iran ဆီလီၤဃာ်ဝဲဒၣ်ဝံၤလံ အဝဲအံၤနီၤ, ဒ်သိးလၢ ထံၣ်န့ၢ်ဝဲဒၣ် ဒုၣ်ဒါခဲကဲဟူးဂဲၤမၤတၢ်မနုၤတၢ်မနုၤလၢဒီး Iran ကီၢ်န့ၣ်မ့ၢ်နီၤ, ဒီးအါန့ၢ်န့ၣ်န့ၣ်ဒီး ထံၣ်စ့ၢ်ကီးဝဲဒၣ် Iran ဆီလီၤဝဲဒၣ်ဒီး S-400, တၢ်လၢ S-400 န့ၣ် အကဲဝဲဒၣ် air defense နီၤ, အဝဲဒၣ်မျိာ်ဒီသဒၢလၢအကဲဝဲဒၣ် Russia တၢ် ဆီလီၤဃာ်စ့ၢ်ကီးဝဲဒၣ် S-300 တၢ်လီၢ်လၢအဘၣ်လၢအဝဲသ့ၣ်ခဲကအုမ့ၢ်ဘၣ်ခးလိာ်သးဒီးအံၣ်စရ့လးန့ၣ်မ့ၢ်နီၤ, ဒီးအါန့ၢ်န့ၣ်န့ၣ်ဒီး တဲဝဲဒၣ်ထံၣ်စ့ၢ်ကီးဝဲဒၣ်ကဘီယူၤလၢ အကဲဝဲဒၣ် Russia တၢ် Su-57 တဘျုးဘ့ၣ်န့ၣ်လီၤ. Su-57 ကဘီယူၤန့ၣ် တဲဝဲဒၣ်ကဲဝဲဒၣ်ကဘီယူၤလၢအဘၣ် ကဘီယူၤလၢအခးတၢ်လၢ ကဲကဘီယူၤလၢအဝဲဒီသဒၢဝဲဒၣ်လၢမူကပိာ်လိၤ, တမ့ၢ်လၢအဝဲကဘၣ်လဲၤဒုးတၢ်ကဘၣ်လဲၤခးတၢ်ဘၣ် တၢ်လၢကဘီယူၤ Su-57 Russia တၢ်န့ၣ် မ့ၢ်ဝဲဒၣ်ကဘီယူၤတုၤလၢဒုၣ်ဒါမ့ၢ်ခးတၢ်န့ၣ် အဝဲသ့ၣ်ကဘၣ်ယူၤထီၣ်ဒီးကဘၣ်ခးပိၢ်ဖး, ကဘၣ်ခးပိၢ်ဖးဝဲဒၣ်ဒုၣ်ဒါသ့ၣ်တဖၣ်န့ၣ်မ့ၢ်နီၤ. ထံၣ်န့ၢ်စ့ၢ်ကီးဝဲဒၣ်အဃိန့ၣ် လၢ Iran ကီၢ်ပူၤန့ၣ် အိၣ်ဒီး Russia စုကဝဲၤ အိၣ်ဒီးတရူးစုကဝဲၤ တၢ်ဘၣ်မနုၤလၢတၢ်အပီလီၤသး ကအိၣ်စီဒီနီၤ အဝဲန့ၣ်တကမၣ်ဘၣ် မ့ၢ်တၢ်လၢအဘၣ်န့ၣ်လီၤ. အန့ၣ်တခါ လၢအမဲရကၤလဲၤကွၢ်စူၣ်ဝဲဒၣ်သ့ၣ်ညါဝဲဒၣ်လၢ အဝဲဒၣ် Iran နာ်က့န့ၣ် တကဘုးဘၣ်ခဲကဲနီၤ ကတီၤသးမုၢ်နီၢ်လီၤ. တၢ်လၢတၢ်ကခးအံၣ်စရ့လးမုၢ်နီၢ်လီၤ. အံၣ်စရ့လးနာ်က့တဲဝဲဒၣ်တကဘုးဘၣ်နီၤ ခဲကဲန့ၣ် အံၣ်စရ့လးနာ်က့န့ၣ် သူၣ်ထီၣ်ဝဲဒၣ်အစုကဝဲၤလီၢ်ကျဲသ့ၣ်တဖၣ်န့ၣ်လၢ ကမၤဝဲဒၣ်တၢ်ဒုးဒီး Iran န့ၣ်လီၤ. ဒ်သိးတဲတယံာ်လၢၤဘၣ်န့ၣ် ကခးလီၤတယံာ်ဘၣ်န့ၣ် ပနၢ်ဟူတဘျုးသီလံ ပတထံၣ်အခးလၢၤနီတဘျီဘျီဘၣ်. ဒီးမ့မ့ၢ်လၢတၢ်ဒုးလၢ Beirut လၢ Beirut လၢ Lebanon ဝ့ၢ်ခိၣ် ဒီး Hezbollah သ့ၣ်တဖၣ်န့ၣ် ဒုးလိာ်သးကိးမုၢ်နံၤလီၤနီၤ. Hezbollah ခးလီၤမျိာ် အံၣ်စရ့လး defense ခးပိၢ်ဖး ဒီးတနံၤညါစ့ၢ်ကီးန့ၣ် အဝဲဒၣ်အံၣ်စရ့လးခးတၢ်လၢ Lebanon အကီၢ်နီၤ ကိးဝဲဒၣ်ဝ့ၢ်တဖျၢၣ်ကိးဝဲဒၣ်လၢဝ့ၢ်ထါ, ဝ့ၢ်ထါန့ၣ် အိၣ်ဝဲဒၣ် မ့ၢ်ဝဲဒၣ်ဝ့ၢ်တဖျၢၣ်လၢအဃံလၤမး အိၣ်ဝဲဒၣ်ဒီးတၢ်သူၣ်ထီၣ်လၢ တၢ်သူၣ်ထီၣ်လၢပကတဲလၢ တၢ်သူၣ်ထီၣ်လၢခံလၢပျၢၤလၢတၢ်ပာ်ပနီၣ်အီၤမ့ၢ်နီၤ, တၢ်ပာ်ပနီၣ်အီၤ ဒ်သိးလၢအမ့ၢ်ဝဲဒၣ်တၢ်လၢ တၢ်ဃံတၢ်လၤလၢခံလၢပျၢၤအိၣ်ဝဲဒၣ်အလီၢ်, ဒီးဖဲန့ၣ် အံၣ်စရ့လးနာ်က့န့ၣ် ခးဝဲဒၣ်တၢ်နီၤ, အံၣ်စရ့လးခးဝဲဒၣ်တၢ်ဒီး ဟးဂီၤဝဲဒၣ်န့ၣ်လီၤနီၤ. ဖဲန့ၣ် အဝဲအံၣ်စရ့လးဒုးနဲၣ်ဝဲဒၣ်ပှၤတၢ်ဂီၤမူသ့ၣ်တဖၣ်ဒီဒူၣ်ဒီထၢလီၤ. ဒီဒူၣ်ဒီထၢလၢအဝဲလဲၤထံၣ်န့ၢ်ဝဲဒၣ်ဖဲအံၤ လဲၤထံၣ်ဝဲဒၣ်ဒုၣ်ဒါတၢ်ဟူးတၢ်ဂဲၤတၢ်ပူၤသ့ၣ်တဖၣ်န့ၣ်မ့ၢ်နီၤ, Hezbollah တၢ်ပူၤသ့ၣ်တဖၣ်လၢအသူဝဲဒၣ်ဒီးအဝဲသ့ၣ်ပာ်ခူသူၣ်ဒၣ်စုကဝဲၤမ့ၢ်ဂ့ၤနီၤ, တၢ်ခုၣ်ထီၣ်တခါအံၤလၢပကိးဝဲဒၣ်ဝ့ၢ်ထါလၢ အဝဲဒၣ် Beirut ခၢၣ်သးန့ၣ် လၢအံၣ်စရ့လးခးဝဲဒၣ်န့ၣ်မ့ၢ်နီၤ, အဃိဒီးအဝဲခးဝဲဒၣ် နကထံၣ်ဝဲဒၣ်လၢ အတမ့ၢ်လၢအဝဲဟးဂီၤဝဲဒၣ်ဒီဒူၣ်ဒီထၢ လီၤထံၣ်ဟးဂီၤဒီဒူၣ်ထၢဘၣ်ဒီး အဝဲဆဲးဝဲဒၣ်တၢးဖျၢၣ်န့ၣ်လီၤ ဘၣ်တၢးဖျၢၣ်န့ၣ်လီၤ. ဆဲးဝဲဒၣ်တၢးဖျၢၣ်ဘၣ်လၢဒုၣ်ဒါတၢ်လီၢ်တၢ်ကျဲအိၣ်ဝဲဒၣ်ဖဲန့ၣ်လီၤ. ထီဘိန့ၣ် အံၣ်စရ့လးတဲဝဲဒၣ်လီၤ တဘျီလၢအဝဲမ့ၢ်ခးတၢ်န့ၣ် တဲဝဲဒၣ် ဒုၣ်ဒါတၢ်လီၢ်တၢ်ကျဲအိၣ်ဝဲဒၣ်ဖဲ ဒုၣ်ဒါဟူးဂဲၤဝဲဒၣ်ဖဲန့ၣ်အဃိန့ၣ် သးဘၣ်ခးန့ၣ်လီၤ. အဃိသတးန့ၣ် ခဲခဲအံၤန့ၣ် လၢအဝဲဒၣ်တၢ်လီၢ်လၢ Lebanon န့ၣ် ဝ့ၢ်ဖဲလဲၣ်တဖျၢၣ်လဲၣ် ဟီၣ်ကဝီၤဖဲလဲၣ်တတီၤလဲၣ် တၢ်လီၢ်ဖဲလဲၣ်တတီၤလဲၣ်န့ၣ်နီၤ အတပူၤဖျဲးလၢၤဘၣ် အတစ့ၢ်လၢၤစ့ၢ်ကီးဘၣ်မ့ၢ်နီၤ. ဘၣ်မနုၤလဲၣ် ဖဲလၢအဝဲဒၣ်နအိၣ်တၢ်လီၢ်ဖဲဖဲန့ၣ် ဒုၣ်ဒါအဟူးတၢ်ဟူးတၢ်ဂဲၤလီၢ်မ့ၢ်အိၣ်ဖဲန့ၣ် ဒုၣ်ဒါမ့ၢ်အိၣ်ဝဲဒၣ်ဒီးအရူတ့ဖဲန့ၣ် ပာ်ခူသူၣ်တၢ်စုကဝဲၤမ့ၢ်အိၣ်ဖဲန့ၣ်န့ၣ် အံၣ်စရ့လးကခးလီၤ. အဃိန့ၣ် ကအိၣ်ဝဲဒၣ်လၢ Beirut ဟီၣ်ကဝီၤဖဲလဲၣ်တတီၤလဲၣ်န့ၣ် အံၣ်စရ့လးကခးဝဲဒၣ်လီၤ. အဃိန့ၣ် ဖျါသးလၢ ပှၤကမျၢၢ်ဖိမုၢ်ဆ့ၣ်မုၢ်ဂီၤတရၢန့ၣ် မ့ၢ်ယအိၣ်ဘူးဒီးဒုၣ်ဒါ ယတအိၣ်ဘၣ်တသ့ၣ်ညါစ့ၢ်ကီးဘၣ်. အဃိန့ၣ်တုၤလၢအံၣ်စရ့လးမ့ၢ်ခးလံဘျီဒီး အဝဲ ပကတဲလဲၣ် တၢ်ဘၣ်ဒိဘၣ်ထံးဒီး တၢ်ဟူးဂဲၤကကဲထီၣ်လိၣ်ထီၣ်လီၤမ့ၢ်နီၤ. အဃိန့ၣ် ဖျါသးလၢ Lebanon နာ်က့န့ၣ်နီၤ တၢ်လီၢ်အိၣ်ဝဲဒၣ်တဘျုးတီၤ အါထီၣ်အါထီၣ်ဝဲဒၣ်လံလၢတဘျီညါ တၢ်လီၢ်သ့ၣ်တဖၣ်န့ၣ် တပူၤဖျဲးဝဲဒၣ်လၢ ထံဖိကီၢ်ဖိအဂီၢ်လၢၤဘၣ်မ့ၢ်နီၤ. ခီဖျိသးလၢဒုၣ်ဒါသ့ၣ်တဖၣ်န့ၣ် ဟူးဂဲၤဝဲဒၣ်ဒီးသူဝဲဒၣ် ကမျၢၢ်တၢ်လီၢ်တၢ်ကျဲ သ့ၣ်တဖၣ်န့ၣ် လၢတၢ်ကဆူးတၢ်ကတဲာ်ဘၣ်ဆၣ်န့ၣ် ဒုၣ်ဒါ ဟူးဂဲၤဖဲလဲၣ်ဟူးဂဲၤနာ်က့ အံၣ်စရ့လးမ့ၢ်သ့ၣ်ညါန့ၣ် အံၣ်စရ့လးတပျဲဝဲနီတခါဘၣ် ခးဃီၤဝဲဒၣ်ခဲလၢာ်န့ၣ်လီၤ. ဒီးတနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ တၢ်တဂၤအံၤသ့ၣ်နီၤ တၢ်တဂၤအမံၤလၢ Hassan Sarvadi တဂၤအံၤနီၤ လၢဒ်သိးပတဲဒၣ်လီၢ်ခံကတၢၢ်တၢ်ပာ်ထီၣ်ဝဲဒၣ်လၢ Hezbollah လီၢ်အလီၢ်တဂၤန့ၣ် တနံၤညါအံၤ Hezbollah confirm ဝဲဒၣ်တၢ်ကစီၣ်လီၤတံၢ်လီၤဆဲးအံၤ မ့ၢ်အသံဝဲဒၣ်သပှၢ်တၢၢ်လီၤ. အခီၣ်ထံးအဒိတဲဝဲဒၣ်တသံဘၣ်မ့ၢ်ဧါ, အံၣ်စရ့လးတဲဝဲဒၣ်သံလံ အဝဲလဲၤခးဒၣ်ဖဲတၢ်ပူၤလၢ bunker လၢ စုလီၤဝဲဒၣ်မ့ၣ်ပိၢ် bunker buster အိၣ်ဝဲဒၣ်ဖဲတၢ်ပူၤဖီလာ်ကူၣ်ဒၣ်လဲာ်တၢ်ဆၢကတီၢ် ဖဲဖဲန့ၣ်သံတဘျီဃီလီၤ တၢ်ဆဲးကျိးလီၤမး အံၣ်စရ့လးတဲဝဲဒၣ်သံလီၤ ဘၣ်ဆၣ်န့ၣ်ဒူၣ်အီၤတဲတသံဘၣ်မ့ၢ်နီၤ တဲတသံဘၣ်ဒီးအိၣ်ဝဲဒၣ်တၢ်လီၢ်လၢပူၤဖျဲးလီၤ မၤလဲၤမၤက့ၤတနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လံ Hezbollah မးတူၢ်လိာ်ဝဲဒၣ်လံ အၢၣ်လီၤဝဲဒၣ်လံ confirm ဝဲဒၣ်လံ မ့ၢ်နီၤ အဝဲ Nasser Sarvadi တဂၤအံၤသံဝဲဒၣ်သပှၢ်ကတၢၢ်လံန့ၣ်လီၤ. အဃိဒီးခဲကဲ Hezbollah အခိၣ်ဒိၣ်လၢအဂၢၢ်ကျၢၤတအိၣ်နီတဂၤဘၣ် သံသံကလၢာ် သံသံကၠီလံ မ့ၢ်နီၤ ကပာ်ထီၣ်ဝဲဒၣ်သီတဂၤနာ်က့န့ၣ် အတၢ်ကသံဒၣ်လီၤ. အဝဲန့ၣ် အံၣ်စရ့လး target ပာ်ဃာ်စၢၤ သ့ၣ်ညါပာ်စၢၤဝဲဒၣ်လံ Hamas နာ်က့ကဲန့ၣ်လီၤမ့ၢ်နီၤ ဒီးအဂၤတမံၤန့ၣ် ပကတဲလဲၣ် Hezbollah န့ၣ် ခဲခဲန့ၣ် စးထီၣ်သူဝဲဒၣ်မျိာ်သ့ၣ်တဖၣ်န့ၣ်လၢအပတီၢ်ထီထီၣ်လံ ဒီးခးထီၣ်တၢ်ကိးမုၢ်နံၤဒဲးလီၤ. တနံၤညါအံၤ တၢ်ကစီၣ်ပာ်ဖျါဝဲဒၣ် ခးဝဲဒၣ်မျိာ်အဖျၢၣ် 80 လဲၤလီၤတဲာ်ဘၣ်ဝဲဒၣ်လၢ Galilee လဲၤလီၤတဲာ်ဝဲဒၣ်ဆူ Galilee တၢ်လီၢ်န့ၣ် လဲၤလီၤတဲာ် တမ့ၢ်လၢလဲၤလီၤတဲာ်ဘၣ် စံးတၢ်န့ၣ် အဝဲခးလီၤဝဲဒၣ်ဆူ Galilee န့ၣ် နာ်က့အတၢ်လီၤတဲာ်တတုၤလၢအံၣ်စရ့လးအကီၢ်ပူၤလၢ Galilee တၢ်လီၢ် ခီဖျိသးလၢ defense န့ၣ် ခးပိၢ်ဖးဝဲဒၣ်ဆိ မ့ၢ်နီၤ အဝဲန့ၣ်ဒ်သိးပတဲန့ၣ် ကိးမုၢ်နံၤဒဲးန့ၣ် ခးကၠိလီၤအသး ခးလီၤအသး မ့ၢ်လၢကလံၤကျါနီၤ လၢခီၣ်ကျဲန့ၣ် ခးလီၤအသးကိးမုၢ်နံၤဒ်သိးပသ့ၣ်ညါအသိးန့ၣ်လီၤ. အဝဲန့ၣ်တၢ်ကစီၣ်တခါန့ၣ် ပာ်ဖျါဝဲဒၣ်ပှၤကဲန့ၣ် ဒီးပကလဲၤဝဲဒၣ်ဆူမဲာ်ညါတခါ ပိာ်ထွဲထီၣ်ခံလၢ ပိာ်ထွဲထီၣ်ခံလၢတၢ်ဂ့ၢ်တၢ်ကျိၤလၢပကတဲန့ၢ်လိာ်သးဘၣ်ဃးလၢ ပကတဲဆိလၢအဝဲဒၣ် အမဲရကၤ confirm ဝဲဒၣ် North Korea ဆှၢဃီၤဝဲဒၣ်သုးလၢ တရူးဝဲလဲၣ် sorry လၢ Russia ကီၢ်န့ၣ်မ့ၢ်နီၤ တနံၤညါအံၤ Lloyd Austin နီၤ အကဲဝဲဒၣ် US Defense State Minister, no, Secretary တဲလီၤဝဲဒၣ်ဝံၤလံမ့ၢ်နီၤ Lloyd Austin တဲဝဲဒၣ်လၢ သုးခိၣ်ဖးဒိၣ်ကွၢ်ပလံးအဂၤ confirm ဝဲဒၣ်လံ လီၤတံၢ်လံ အဝဲသ့ၣ်န့ၣ် ဒိးန့ၢ်ဝဲဒၣ်တၢ်အုၣ်ကီၤသး တၢ်အုၣ်သးလီၤတံၢ်လီၤဆဲးလၢမ့ၢ်ထံၣ်န့ၢ်ဝဲဒၣ် North Korea ဆှၢဃီၤဝဲဒၣ်အပှၤဆိကတၢၢ်န့ၣ် အဂၤ3000 ဒိးထီၣ်ဝဲဒၣ်ကဘီဒီးဟဲခီဃီၤဝဲဒၣ်လၢ Vladivostok ဖဲဖဲန့ၣ်န့ၣ် ဒ်သိးလၢ train ဝဲဒၣ်တၢ်သိၣ်လိ ဒ်သိးလၢ မ့ၢ်ကလဲၤဒုးတၢ်ကမၤတၢ်မနုၤလဲၣ် ဒီးအမဲရကၤ confirm ဝဲဒၣ်လီၤတံၢ်လံ လၢ North Korea န့ၣ် ဆှၢလံ ဘၣ်ဆၣ်သနာ်က့ လဲၤဆှၢဃီၤအသုးတဖျၢၣ်န့ၣ် ကမ့ၢ်တၢ် လဲၤဆှၢဝဲမၤမနုၤလဲၣ် လၢကမၤတၢ်မနုၤလဲၣ်န့ၣ် အမဲရကၤတဲဝဲဒၣ်တသ့ၣ်ညါလီၤတံၢ်ဒံးဘၣ်. ဘၣ်ဆၣ်သနာ်က့ ပနၢ်ဟူလၢတၢ်ကစီၣ်သ့ၣ်တဖၣ်န့ၣ် ဒီဒူၣ်ဒီထၢလံလၢတဲဝဲဒၣ်ဒီး Ukraine နီၢ်ကစၢ်တၢ်ကစီၣ်ဒၣ်ဝဲတဲဝဲဒၣ်လံ မ့ၢ်ဧါ ထံၣ်ဝဲဒၣ်လံ ပှၤမဲာ်သီနါသီဟဲဝဲဒၣ်လၢတၢ်ဒုးပျီပူၤ လၢအဝဲသ့ၣ်ဒုးလိာ်သးဒီး Russia လၢတၢ်ဒုးမဲာ်ညါ တၢ်ဒုးပျီတၢ်မဲာ်ညါလၢ front line န့ၣ်မ့ၢ်နီၤ အဝဲန့ၣ်န့ၣ်တခါန့ၣ် ဒ်ဆိသးဟဲဆှၢလံဘျီဒီး လီၤတံၢ်လံလၢကဘၣ်ခး သနာ်က့ဒီးအမဲရကၤဟီဒ်ဒီး အဝဲသ့ၣ်မ့ၢ်တဒိးန့ၢ်ဝဲဒၣ်တၢ်အုၣ်ကီၤသးလီၤတံၢ်လီၤဆဲးဘၣ်ဒီး တဲလီၤဝဲတဘူၣ်တစ့ၢ်ကီးဘၣ်. နာ်က့တၢ်ကစီၣ်လၢအဂၤဒ်တဲဒီဒိၣ်လံ Ukraine ကစၢ်တဲဝဲဒၣ်လံ ဟဲလၢကဒုးတၢ်လီၤ. နဟဲဆှၢသုးနကဟဲမၤမတၤလဲၣ် နဟဲဆှၢသုးလၢနကဟဲမ့ၢ်ဟဲအီၣ်ဒိးတမ့ၢ်ဘၣ် နကဘၣ်လဲၤဒုးတၢ်လီၤမ့ၢ်နီၤ. အဃိသတးန့ၣ်ဒီး ဒ်သိးပတဲန့ၣ် ဟီၣ်ခိၣ်ဒီတဖျၢၣ်ဘၣ်ကိၢ်ဘၣ်ဂီၤဝဲဒၣ် တၢ်ဒ်အံၤသ့ၣ်တဖၣ်န့ၣ် ကဒုးထီၣ်ဝဲဒၣ်တၢ်ဒုးလၢ Indo-Pacific သ့န့ၣ်လီၤ. ဒီးဖဲဖဲန့ၣ် အဝဲ Zelenskyy တဲဝဲဒၣ်ကလဲၣ် တနံၤညါအံၤ Zelenskyy post လီၤဝဲဒၣ်တၢ်လၢ X မ့ၢ်နီၤ တဲဝဲဒၣ်လၢ ခဲခဲအံၤန့ၣ် ထံၣ်ဝဲဒၣ်ပှၤမဲာ်သီနါသီ လၢအတမ့ၢ်ဝဲဒၣ် Russia လၢၤဘၣ် လၢအဟဲဒုးတၢ်ဒီး Ukraine ခဲအံၤန့ၣ်လီၤ. အဃိသတးန့ၣ် ပှၤတရၢန့ၣ် တမ့ၢ်ပှၤလၢအထီဒုၣ်ဒါဒီး Ukraine စ့ၢ်ကီးဘၣ် အတၢ်ကမဲာ်ဆဲးခွဲး တဘၣ်ဃူဘၣ်ဃးဒီး Ukraine နီတလိၣ်နီတပူၤဘၣ်နီၤ. အတၢ်န့ၣ်မ့ၢ်တဲလၢသုးဒိးလဲဒီး ပကတဲတမံၤဒံး အတၢ်န့ၣ်တမ့ၢ်သုးဒိးလဲဘၣ်နီၤ, တတဲဝဲဒၣ်လၢသုးဒိးလဲဘၣ် နာ်က့ဃ့တၢ်မၤစၢၤလၢ North Korea ဒီး ခီဖျိသးလၢအဝဲသ့ၣ်အိၣ်ဒီးတၢ်အၢၣ်လီၤမ့ၢ်ဧါ, တၢ်ဟ့ၣ်နီၤဟ့ၣ်ခီလိာ်သး အဝဲဆှၢဃီၤသုး ဘျီဒုဒီး အဝဲဒၣ် Putin နီၤ Russia အဒုးကဟ့ၣ်နီၤဟ့ၣ်ခီန့ၢ်ဝဲဒၣ်လၢ technology တၢ်ကူၣ်ဘၣ်ကူၣ်သ့လၢအဝဲသ့ၣ်ကတ့ထီၣ်ဝဲဒၣ် nuclear North Korea လီၢ်ကီတၢ်ကဲန့ၣ်မ့ၢ်နီၤ. အဃိသတးန့ၣ်ဒီး ဖျါက့ၤသး နမ့ၢ်ကွၢ် ကဘျါဝဲဒၣ်စ့ၢ်ကီးလီၤနီၤ. ပှၤလၢဟဲဒုးတၢ်တရၢန့ၣ် အတသ့ၣ်ညါနၢ်ပၢၢ်တၢ်နီတမံၤဘၣ်ဒီး တမ့ၢ်ထီၣ်ဒုးဒၣ်အသးလၢ Ukraine စ့ၢ်ကီးဘၣ်. အဃိသတးန့ၣ်နီၤ Ukraine တဲဝဲဒၣ်ဒ်အံၤ Ukraine အကီၢ်ခိၣ်တဲဝဲဒၣ်ကဲအံၤမ့ၢ်နီၤ က့ၤကွၢ်ဒၣ်က့ၤဟီၣ်ခိၣ်ခဲခဲအံၤနီၤ တၢ်အၢတၢ်သီလၢအအိၣ်ထီၣ်ဝဲဒၣ်ဒီးစးထီၣ်သးလၢ စးထီၣ်သးဖဲ February 24 သီ တၢ် 2022 လၢ Russia ဝဲနုာ်လီၤခးဝဲဒၣ် Ukraine တဆီတဆီဒီးတုၤဝဲဒၣ်လၢခဲခဲန့ၣ် တၢ်အၢတၢ်သီလၢ Russia မၤဝဲဒၣ်တခါဝံၤတခါ တခါဝံၤတခါ တဆီတဆီ သ့ၣ်တဖၣ်န့ၣ်န့ၣ် ဖျါသးလၢ ထံကီၢ်အဒိၣ်အမုၢ် အိၣ်ဝဲဒၣ် super power ဖဲဖဲလဲၣ်လဲၣ် ပြဲးဝဲဒၣ်တၢ်ဂ့ၢ်ခါသ့ဘၣ်, တြီဝဲဒၣ်အီၤတန့ၢ်ဘၣ်ဒီး ပျဲလဲၤဝဲဒၣ် လီၤဂာ်ဒ်သိးလၢမ့ၢ်တြီဝဲတန့ၢ်ဘၣ်အဃိဒီး အဝဲတၢ်အၢတၢ်သီတဖၣ်န့ၣ် လဲၤဝဲဒၣ်ဖဲအမိၣ်သးလဲၤလီၤ. ကဲထီၣ်သးဖဲအမိၣ်သးကဲလီၤ. အဒိဒ်သိးခဲခဲအံၤ North Korea လဲၤဆှၢဃီၤသုးန့ၣ် တၢ်န့ၣ်ဒ်န့ၣ်တကြၢးကဲထီၣ်သးဘၣ်မ့ၢ်နီၤ, တကြၢးအိၣ်ထီၣ်ဘၣ် ဘၣ်ဆၣ်သနာ်က့ အိၣ်ထီၣ်ဝဲဒၣ်လံ, ဒီးအိၣ်ထီၣ်ဝဲဒၣ်လံဒီး အဃိန့ၣ် မ့ၢ်အိၣ်ထီၣ်ဝဲဒၣ်ဒ်အံၤလံဘျီဒ်န့ၣ် ဆူမဲာ်ညါန့ၣ် တၢ်ဒုးလၢ Indo-Pacific န့ၣ် ကအိၣ်ထီၣ်တအိၣ်ထီၣ်ဘၣ်န့ၣ် ပတဲတသ့ဘၣ်. ဒီးတရူးမးဘၣ်ယိၣ်တၢ်ဒံးခဲခဲအံၤနီၤ, တရူးမးဘၣ်ယိၣ်တၢ်ဒံး အဃိသတးန့ၣ် Zelenskyy တဲဝဲဒၣ်တၢ်ဒ်အံၤန့ၣ်နီၤ လီၤဂာ်ဒ်သိးလၢ နမ့ၢ်ပျဲအီၤဒ်အံၤန့ၣ်န့ၣ် ဆူမဲာ်ညါန့ၣ်က့န့ၣ် ကလဲၤဒ်အံၤလီၤ. ဒီးအဝဲဒၣ်ပှၤအၢပှၤသီဒ်သိးလၢ Putin န့ၣ် အကကူၣ်မနုၤလဲၣ် အကမၤတၢ်မနုၤလဲၣ် ဖျါသးလၢအမၤဝဲသ့ခဲလၢာ်လီၤ. မတၤမးဆၢထၢၣ်တြီအီၤတန့ၢ်ဘၣ်, ဒီးမတၤမးထီဒါအီၤတဘူၣ်ဘၣ်, မတၤထီဒါန့ၣ်အဃိန့ၣ် အတၢ်အၢတၢ်သီသ့ၣ်န့ၣ် ကလဲၤဝဲဒၣ်လၢကတၢၢ်ကတၢၢ်တသ့ဘၣ်န့ၣ်လီၤ. အဝဲန့ၣ် Zelenskyy တဲဝဲဒၣ်လၢတၢ်ဂ့ၢ်တခါအံၤအဖီခိၣ်စ့ၢ်ကီး ဒီးတဲန့ၣ်မ့ၢ်ဝဲ Korea သုးလဲၤလဲၤလီၤတၢ်ရဲၣ်နီၤ အံၤဘၣ် video clip တခါအံၤနီၤ တၢ်ကဲထီၣ်သးလၢ တဲဝဲဒၣ်ဆှၢဂီၤဆိဝဲဒၣ်သုးသၢကထိန့ၣ်မ့ၢ်နီၤ, ဒီးတၢ်ကစီၣ်လီၤတံၢ်လီၤဆဲးန့ၣ်နီၤ ကဆှၢဝဲဒၣ်လီၤအဂၤန့ၣ် တကလးဒီးခံကထိ, ဘၣ်ဆၣ်ခဲခဲန့ၣ် သၢကထိဘၣ်စၢၤဒံးလီၤ. ကဆှၢဝဲတဝီဝံၤတဝီတဝီတဝီယမ့ၢ်နီၤ တသိးဝံၤတသိးတသိးဝံၤတသိးဒ်သိးပတဲန့ၣ်မ့ၢ်နီၤ, အဝဲအံၤလၢတၢ်မၤအသး တၢ်ကစီၣ်ပာ်ဖျါဝဲဒၣ် confirm ဝဲဒၣ်လံနီၤ. အဃိန့ၣ် Zelenskyy တဲဝဲဒၣ် တၢ်အၢတၢ်သီတခါအံၤန့ၣ် ပှၤဒိၣ်ပှၤထီ ပှၤ super power ထံကီၢ်ဒိၣ်မုၢ် ပြဲးမ့ၢ်တန့ၢ်ဘၣ်န့ၣ် မ့ၢ်ပျဲလဲၤဝဲဒၣ်တၢ်ခါအံၤလဲၤန့ၣ် ပှၤလၢအကူၣ်တၢ်အၢန့ၣ် တၢ်ကလဲၤဒ်အံၤထီဘိလၢကတၢၢ်ကတၢၢ်တသ့ဘၣ်, ဒီးအကထီထီၣ်ဝဲဒၣ်န့ၣ်လီၤ. ဒီးဖဲဖဲန့ၣ် ပကတဲန့ၣ်လီၤသးလၢ BRICS တၢ်အိၣ်ဖှိၣ် ခံသီသၢသီ တဝံၤဒံးဘၣ်နီၤ တဝံၤဒံးဘၣ်နာ်က့ ပကတဲဆိန့ၣ်လၢပမၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ BRICS အတၢ်အိၣ်ဖှိၣ်အဝဲအံၤန့ၣ် တရူးကီၢ်ခိၣ် Xi Jinping လဲၤအိၣ်ဖှိၣ်လၢအနီၢ်ကစၢ်, ဒီးတရူးကီၢ်ခိၣ် Xi Jinping ကတိၤဝဲဒၣ်တၢ်ဂ့ၢ်သၢထံၣ် တဲဝဲဒၣ်တၢ်ဂ့ၢ်သၢထံၣ်လၢအဘၣ်ဃးဝဲဒၣ်လၢ တၢ်ဟူးတၢ်ဂဲၤလၢတၢ်ဒုးတၢ်ယၤလၢ Russia ဒီး Ukraine အဘၢၣ်စၢၤအံၤ, ဒီးနကနၣ်နီၤ နကနၣ် အဝဲကတိၤတၢ်န့ၣ်ဟီဒုး ဖျါသးလၢအတၢ်အါနၢ်ဝဲဒၣ် Russia တအိၣ်လၢၤဘၣ်. တကပၤဒုး အဝဲမၤခူသူၣ် မၤစၢၤခူသူၣ်ဘၣ်ဝဲဒၣ် Russia လၢကျဲအဘိဘိဒါကယၢၤ, ဘၣ်ဆၣ်သနာ်က့ တမ့ၢ်လၢ Russia မိၣ်သးကဲစးလဲၣ်ခဲလၢာ်ဒီး အဝဲကဒဲန့ၢ်ဝဲစုခဲလၢာ် တမ့ၢ်စ့ၢ်ကီးဘၣ်. အဲၣ်ဒိးတဲဝဲဒၣ်ပိၢ်စၢ်ယဲန့ၣ်မ့ၢ်နီၤ. ဒီးဖဲဖဲန့ၣ် Xi Jinping တဲဒၣ်မနုၤလဲၣ် အဝဲအံၤ Lloyd Austin နီၤ အဝဲအမဲရကၤ confirm လီၤကတိၤလီၤဝဲဒၣ်ဝံၤလံနီၤ, ပတဲဝံၤလံတၢ်ဂ့ၢ်တခါအံၤ, ပကလဲၤဝဲဒၣ်ဆူမဲာ်ညါ ယကတဲဝဲဒၣ်ဖဲအံၤ Xi Jinping နီၤ, ဝဲအံၤ Xi Jinping ကိးတၢ်အိၣ်ဖှိၣ် ကိးတၢ်အိၣ်ဖှိၣ်လဲၤ လဲၤထီၣ်တၢ်အိၣ်ဖှိၣ်ဖဲ BRICS လၢ Russia န့ၣ်နီၤ, အဝဲတဲတၢ်ကတိၤသၢထံၣ်ဖဲဖဲအံၤ တၢတထံၣ်န့ၣ် တဲဝဲဒၣ် အဲၣ်ဒိးတဲဝဲဒၣ်တၢ်ဒုးလၢ Russia ဒီး Ukraine အဘၢၣ်စၢၤနီၤ ခဲကဲ တမ့ၢ်လၢအံၣ်စရ့လးဘၣ်နီၤ, တၢန့ၣ်တဲဝဲဒၣ် တၢ်ဒုးန့ၣ် တၢ်တဘၣ်မၤထီထီၣ်လဲၢ်ထီၣ်အီၤဘၣ်န့ၣ်လီၤ တဲဝဲဒၣ်, တၢ်တဘၣ်မၤထီထီၣ်လဲၢ်ထီၣ်ဝဲဒၣ်တၢ်ဒုးဘၣ်, စံးတၢ်န့ၣ်ဒီး ဒုးဝဲဒၣ်အပတီၢ်တုၤဖဲန့ၣ်န့ၣ် ဒုးဝဲဒၣ်သ့ထဲထဲန့ၣ်န့ၣ် ကအိၣ်ဝဲဒၣ်ထဲထဲန့ၣ် မ့ၢ်သ့န့ၣ်ဒီးမၤဝံၤက့ၤလၢတၢ်ဒုးန့ၣ် မ့ၢ်ဧါ လၢကျဲတဘိဘိ, ဒီးတဝံၤတဝံၤဘၣ်ဒီး ဘၣ်ယိၣ်တၢ်ဒုးန့ၣ် ကလဲၢ်ထီၣ်ထီထီၣ် မ့ၢ်ဧါ, ဒီးခံထံၣ်ထံၣ်န့ၣ် တဲဝဲဒၣ်လၢ တၢ်ဒုးန့ၣ် တဘၣ်လဲၤဆူတၢ်ချၢဘၣ်, တၢ်ဒုးတဘၣ်လဲၤဆူတၢ်ချၢဘၣ်န့ၣ် စံးတၢ်န့ၣ် ခဲခဲန့ၣ် ဒ်သိးပတဲန့ၣ် အဝဲ တၢ်ဒုးအီၤဒုးမၤသးလၢ Ukraine အကီၢ်ပူၤယါ, Russia ဒီး Ukraine ဒုးလိာ်သး, အဃိန့ၣ် တရူးနာ်က့န့ၣ် တအဲၣ်ဒိးထံၣ်ဝဲဒၣ်လၢကလဲၤဆူတၢ်ချၢဘၣ်န့ၣ် စံးတၢ်န့ၣ် ခဲခဲ North Korea လဲၤခွံခွးသးမ့ၢ်ဧါ, အဃိဒီးခဲကအုဒီး တၢ်ဒုးကဟဲတုၤဘၣ်ဖုးလၢ Indo-Pacific, တၢ်ဒ်န့ၣ်တရူးတလီၤကီဘၣ် ကဘၣ်ဒိတရူးစံးဘှါယ့မ့ၢ်နီၤ, တမ့ၢ်လၢတရူးအပျံၤတၢ်ဒုးမ့ၢ်ဘၣ် တၢ်တမုာ်ဘၣ်ဘၣ် ဒ်သိးတၢ်လၢတရူးဒ်သိးပတဲန့ၣ် အဝဲကဲဝဲဒၣ် စံးဘှါယ့ကစၢ်နီၤ, တၢ်အ့ၣ်လိာ်ဆိးက့မ့ၢ်အိၣ်လၢဟဲလၢယဒၢးကပၤ ဟဲလၢယဒၢးမဲာ်ညါ ယဟဲတုၤလၢယဒၢးပူၤဘျီဒုန့ၣ် အဝဲ စံးဘှါယ့ဟးဂီၤလီၤ, တၢ်ဒ်န့ၣ်တရူးတအဲၣ်ဝဲဘၣ် ဒီးအသၢထံၣ်ထံၣ်န့ၣ် တဲဝဲဒၣ် ပှၤလၢတၢ်ချၢန့ၣ် တဘၣ်လူလီၤဝဲဒၣ်မ့ၣ်အူ တဘၣ်လူလီၤဝဲဒၣ်သိလၢမ့ၣ်အူအလၣ်ကျါဘၣ်နီၤ, ပှၤလၢတၢ်ချၢသ့ၣ်တဖၣ်န့ၣ် တဘၣ်လူလီၤဝဲဒၣ်မ့ၣ်အူန့ၣ်လၢ တဘၣ်လူလီၤဝဲဒၣ်သိန့ၣ်လၢမ့ၣ်အူအလၣ်အကျါဘၣ်, စံးတၢ်န့ၣ်ဒီး အဲၣ်ဒိးတဲဝဲဒၣ်ခံကပၤလၢာ်လီၤ. NATO မ့ၢ်ဂ့ၤနီၤ, ပမ့ၢ်ကွၢ်ဒၣ် Ukraine တခီပၤန့ၣ် NATO မ့ၢ်ဂ့ၤ, ဒီးမ့ၢ်က့ၤကွၢ်ဒၣ် Russia တခီပၤမ့ၢ်န့ၣ် North Korea မ့ၢ်ဂ့ၤမ့ၢ်နီၤ, ပှၤသ့ၣ်တဖၣ်န့ၣ် အတဘၣ်ဃးဘၣ်, အတဘၣ်ဃးဘၣ်အဃိန့ၣ် အဝဲသ့ၣ်တဘၣ်ဟဲမၤကဲၤထီၣ်ဝဲဒၣ်မ့ၣ်အူဒိၣ်ဒိၣ်တဂ့ၤမ့ၢ်နီၤ, အဲၣ်ဒိးတဲဝဲဒၣ်ကဲန့ၣ် အဝဲသ့ၣ်တဂၤန့ၣ် ကဲပှၤတၢ်ချၢလီၤ. NATO မ့ၢ်ဂ့ၤ, North Korea မ့ၢ်ဂ့ၤ, တဘၣ်မၤဆိသးဘၣ်, အဲၣ်ဒိးတဲဝဲဒၣ်ကဲန့ၣ်မ့ၢ်နီၤ, တဘၣ်ဟဲမၤတံာ်တာ်မၤဆိသးဘၣ်. ဘၣ်မနုၤအဃိလဲၣ် တၢ်ကစီၣ်ဒီး ပနၢ်ဟူဝဲဒၣ်ကယီကယီ, ဒီးအဝဲဒၣ်တရူးနာ်က့သ့ၣ်ညါဝဲကယီကယီဘၣ်ဃးလၢ NATO ကတိၤဝဲဒၣ်တၢ်ဂ့ၢ်တၢ်ကျိၤလၢ NATO ကတိၤဝဲဒၣ်တၢ်ဂ့ၢ်တၢ်ကျိၤလၢ Russia ပျဲလီၤဝဲဒၣ် ပကတဲလဲၣ် အသကိးအတမူတကိးအသုး ဒ်သိးလၢ North Korea န့ၣ်သ့, လၢန့ၣ်န့ၣ် NATO နာ်က့န့ၣ် အပျဲလီၤသုးတသ့အီၤ ကဘၣ်သ့ဝဲယၢ်, ကသ့တၢ်ကယၢၢ်, ဘၣ်ဆၣ်န့ၣ် တချုးလၢ NATO န့ၣ် အကပျဲလီၤဝဲဒၣ်အသုးလၢ Ukraine အအိၣ်အဂီၢ်ဘၣ်န့ၣ် အကဘၣ်ဘှီဆိလၢတၢ်သိၣ်တၢ်သီ, အကဘၣ်မၤဆိလၢတၢ်အၢၣ်လီၤဒီးအီၤဒီး Ukraine အဘၢၣ်စၢၤန့ၣ်, မ့ၢ်ကဲထီၣ်မးန့ၣ်ဒီးအဝဲန့ၣ်န့ၣ် ပျဲဝဲကပၢ လၢ Russia န့ၣ် တချုးဃ့ဝဲဒၣ် North Korea အသုးဒီးသုးဟဲတုၤဒံးဘၣ်န့ၣ်န့ၣ် အဝဲသ့ၣ်မၤဆိဝဲဒၣ်တၢ်အၢၣ်လီၤဝံၤလံ, မၤဆိတၢ်အၢၣ်လီၤဆဲးလီၤမံၤသၣ်ဝံၤလံ, ပှၤဂၤဂီၢ်ဘၣ်တဘၣ်လၢအဝဲသ့ၣ်ခံဂီၢ်န့ၣ် ဘၣ်လံ တကမၣ်ဘၣ်အဃိန့ၣ်န့ၣ် ဆှၢဝဲဒၣ်လံဒီးတဲမ့ၢ်နီၤ, ဒ်န့ၣ်သိး NATO နာ်က့မ့ၢ်အဲၣ်ဒိးဆှၢန့ၣ်ဒီး တချုးလၢဆှၢဘၣ်န့ၣ် နကဘၣ်မၤဆိဝဲဒၣ်ဒ်သိး ပှၤမၤန့ၣ်နီၤ, နကဘၣ်ကၠီညါလီၤ Ukraine ဒီးယၤန့ၣ် တၢ်ဘၢၣ်စၢၤန့ၣ် တၢ်အၢၣ်လီၤအိၣ်ကဲကဲ ပကဖီၣ်လီၤကဲကဲ ပကမၤကဲမ့ၢ်ဧါ, ကဘၣ်မၤဆိဝဲဒၣ်လၢ paper ဆိ ဝံၤမးကဘၣ်ဟူးဂဲၤဝဲဒၣ်လၢနီၢ်ကစၢ်သံမ့ၢ်နီၤ. အဃိန့ၣ် တရူးအီၤဒီးအတအဲၣ်ဒိးဝဲဒၣ်လၢတၢ်ကဲန့ၣ်ကဲထီၣ်ဘၣ်, တၢ်ဒုးန့ၣ် အပတီၢ်တဘၣ်ထီထီၣ်ဘၣ်စံးတၢ်န့ၣ်, နီၣ်ဂံၢ်တၢဖဲမုၢ်ကပတဲ တၢ်ဒုးတဘၣ်ပတီၢ်ထီထီၣ်ဘၣ်စံးတၢ်န့ၣ်, ဘၣ်မနုၤအဃိလဲၣ် Putin န့ၣ် ဟဲတဲဝဲဒၣ်ထီဘိဘၣ်ဃးဒီး nuclear, nuclear မ့ၢ်ဧါ, သးကခး nuclear သးတီထီၣ် nuclear မနုၤမတၤမ့ၢ်ဧါ, သးကဒုးတုၤလၢ nuclear တၢ်ကဲန့ၣ်တရူးတအဲၣ်စ့ၢ်ကီးဘၣ်. အဃိန့ၣ် တရူးဒၣ်တဘၣ်မၤထီထီၣ်ဝဲဒၣ်တၢ်ဒုးအပတီၢ်တုၤလံန့ၣ်ဘၣ်, တအဲၣ်ဒိးထံၣ်ဝဲစ့ၢ်ကီးဘၣ်. ဒီးတရူးန့ၣ် ပှၤဖးဒိၣ်တဂၤစ့ၢ်ကီးနီၤ အဝဲကတိၤတၢ် သိၣ်မှံၤသ့ၣ်တဖၣ်ဒီး ကဘၣ်ကနၣ်ထံစ့ၢ်ကီးမ့ၢ်နီၤ. ဒ်န့ၣ်အသိးဒီး တၢ်ဒုးတဘၣ်လဲၤလၢတၢ်ချၢဘၣ်န့ၣ်အဃိန့ၣ် ဒုးလိာ်သးခံဖဲန့ၣ် ကဝံဖဲန့ၣ် ကဆူဖဲန့ၣ် ကနၢဖဲန့ၣ်လီၤ. ဘၣ်မနုၤအဃိလဲၣ် လၢအံၤဒီး North Korea တဟဲလၢန့ၣ် ခဲအံၤ NATO ကဟဲလီၤ ဘၣ်ဒီးကပြါထီၣ်နီၤ လၢန့ၣ်ခဲအံၤ တၢ်ဒုးကလဲၤတုၤဝဲဒၣ်လၢ Indo-Pacific ဒ်သိးပတဲန့ၣ်မ့ၢ်နီၤ အဝဲန့ၣ်န့ၣ် တရူးတအဲၣ်ဝဲဘၣ်န့ၣ်လီၤ. ဒီး တရူးကတိၤဝဲဒၣ်ဒ်အံၤန့ၣ် အဲၣ်ဒိးစံးဝဲဒၣ်လၢတရူးန့ၣ် အဝဲဂုာ်ကျဲးစၢး ဘၣ်မနုၤအဃိလဲၣ် ခဲကဲအထံၣ်ဝဲဒၣ်လၢ Russia ဒီး North Korea အတၢ်ဟူးတၢ်ဂဲၤလၢအဝဲခံဂၤရ့လိာ်သး တၢ်ဟ့ၣ်နီၤဟ့ၣ်ခီလိာ်သး information တၢ်ဟ့ၣ်ခီနီၤဟ့ၣ်လိာ်သးတၢ်မၤစၢၤသ့ၣ်တဖၣ်န့ၣ်န့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဒိၣ်မးလၢဆူမဲာ်ညါ. ဘၣ်မနုၤအဃိလဲၣ်နီၤ မုၢ်တနံၤလၢအဝဲဒၣ် Kim Jong Un န့ၣ် မ့ၢ်န့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢ Russia အိၣ် technology တၢ်ကတ့ထီၣ် nuclear တၢ်ကတ့ထီၣ်မျိာ်သ့ၣ်တဖၣ်န့ၣ်ဒီး အဝဲကမၤနၢ်ကၠိတၢ်လီၤပှၤအံၤ ပှၤဝဲန့ၣ်ကမၤနၢ်ကၠိတၢ်လီၤမ့ၢ်နီၤ. အဃိသတးန့ၣ် တရူးန့ၣ် တအဲၣ်ဒိးဝဲဒၣ်လၢခဲက Kim Jong Un န့ၣ် ကခွံခွးအသးဒီးကဒုးအိၣ်ထီၣ်တၢ်ဒုးတၢ်ယၤလၢ မုၢ်ထီၣ်တခီပၤလၢ Indo-Pacific ဖဲန့ၣ်ဘၣ်မ့ၢ်နီၤ. အဃိသတးန့ၣ် အဝဲအသးတမံဝဲဘၣ်မ့ၢ်နီၤ အသးတမံဘၣ်ဒီးတထံၣ်ဃုာ်ဝဲဒၣ်လၢ ပှၤခံဂၤအတၢ်ရ့လိာ်သးသ့ၣ်တဖၣ်န့ၣ်န့ၣ် မၤထီထီၣ်တၢ်ပတီၢ်န့ၣ် ကဒုးအိၣ်ထီၣ်ဒၣ်ဆူမဲာ်ညါတၢ်ကိၢ်တၢ်ဂီၤတၢ်ကီတၢ်ခဲတၢ်ဒုးတၢ်ယၤလၢ Indo-Pacific သ့မ့ၢ်ဧါ. အဃိသတးန့ၣ်ဒီး Xi Jinping န့ၣ် တဲဝဲဒၣ်ဒ်အံၤ တခီပၤန့ၣ် မၤစၢၤခူသူၣ်ဒၣ်ကယၢၤ Russia ဒ်သိးပတဲန့ၣ် မၤစၢၤခူသူၣ်ဒၣ်ကယၢၤ Russia ဘၣ်ဆၣ်သနာ်က့ တမ့ၢ်လၢ Russia မၤတၢ်ခဲလၢာ်န့ၣ် နကဘၣ်အၢၣ်လီၤတူၢ်လိာ်စၢၤအီၤဒီး နကဘၣ်ဒဲးစၢၤယုၢ်တမ့ၢ်ဘၣ်နီၤ. ကီၢ်မုၢ်နုာ်သ့ၣ်တဖၣ်န့ၣ် sanction, Euro sanction ဝဲဒၣ် Russia အကျါန့ၣ် တရူးန့ၣ်တ sanction အီၤဘၣ်. တရူး sanction အီၤဘၣ်န့ၣ် တရူးမၤစၢၤခူသူၣ်အီၤဒ်လၢတၢ်ကပိာ်တၢ်ကပၤလၢအမၤဝဲဒၣ်သ့ ဒီးအဝဲ မၤထီၣ်ဝဲဒၣ်တၢ်တကွဲးလၢအီၤဒီး North Korea အဘၢၣ်စၢၤန့ၣ်မ့ၢ် ထဲထဲညါန့ၣ် မုၢ်တနံၤကဒုးဘၣ်ဒိဘၣ်ထံးဝဲဒၣ် အဝဲဒၣ် Xi Jinping အစံးဘှါယံၤ Xi Jinping အတၢ်စိတၢ်ကမီၤလၢ မုၢ်ထီၣ်တခီပၤသ့အဃိန့ၣ် Xi Jinping တအဲၣ်စ့ၢ်ကီးဘၣ်. အနီၢ်ကီၢ်န့ၣ် BRICS အတၢ်အိၣ်ဖှိၣ်န့ၣ် ပှၤတဘၣ်ကတိၤဝဲဒၣ်တၢ်ဒုးတၢ်ယၤဘၣ်. BRICS အတၢ်အိၣ်ဖှိၣ်န့ၣ် ပှၤကတိၤဝဲဒၣ်စံးဘှါယံၤ တၢ်လၢ BRICS န့ၣ် အကဲဝဲဒၣ် world market, world new bond market မ့ၢ်နီၤ အကဲဝဲဒၣ်လၢထံကီၢ်သ့ၣ်တဖၣ်လၢအိၣ်ဒီးတၢ်အီၣ်ကုးအီၣ်ပှဲၤ တၢ်အိၣ်တၢ်ယၢၤ ထုးထီၣ်ဆါသိ ထုးထီၣ်ဆါထူ တၢ်သ့ၣ်တဖၣ်န့ၣ် အဝဲသ့ၣ်လဲၤတၢ်ဆါတၢ်လၢဟီၣ်ခိၣ်ချၢဒီဖျၢၣ်န့ၣ် အဒုးအိၣ်ထီၣ်ဝဲဒၣ် ပာ်ဖှိၣ်ထီၣ်သးဒီးကိးထီၣ်ဝဲဒၣ်လၢ BRICS မ့ၢ်နီၤ. အဃိသတးန့ၣ် BRICS တၢ်အိၣ်ဖှိၣ်န့ၣ် ပှၤကတိၤက့ၤတၢ်ဒုးတၢ်ယၤ ဒ်သိးလီၤ Iran ကီၢ်ခိၣ်လဲၤထီၣ်တၢ်အိၣ်ဖှိၣ်က့ၤဒီး ကတိၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢ အဝဲကခးဝဲဒၣ်အံၣ်စရ့လးကဲလဲၣ်ကဲလဲၣ်န့ၣ် ကတိၤစ့ၢ်ကီးဝဲဒၣ်လၢအဂ့ၢ်န့ၣ်လီၤ. အဝဲန့ၣ်တခါ ဒီးဖဲဖဲန့ၣ် ပကဒုးနဲၣ်လိာ်သးလၢ တၢ်ဂီၤတဘ့ၣ်မ့ၢ်နီၤ. ဖဲဖဲအံၤ ပတဲဝဲဒၣ် BRICS, BRICS အတၢ်အိၣ်ဖှိၣ်နီၤ ဖဲဖဲန့ၣ် ပကဒုးနဲၣ်တၢ်ဂီၤတဘ့ၣ်ကွၢ်ဝဲဒၣ်ဖဲအံၤ တၢ်လၢ BRICS န့ၣ် တၢ်လၢ BRICS န့ၣ် တၢ်တ့ထီၣ်ဖဲ တၢ်ဒုးအိၣ်ထီၣ်ဖဲ2006န့ၣ်မ့ၢ်နီၤ. BRICS န့ၣ် မ့ၢ်ဝဲဒၣ် အဝဲဒၣ် new market နီၤ, world new market လၢအဝဲသ့ၣ်ပာ်ဖှိၣ်လိာ်သး ဟူးဂဲၤဝဲဒၣ်လၢမုၢ်ကျိၤဝဲၤကွာ်စံးဘှါယံၤသ့ၣ်တဖၣ်န့ၣ် ဒီးကီၢ်တဘ့ၣ်ဘ့ၣ်န့ၣ် ဟူးဂဲၤဝဲဒၣ်မၤဝဲတၢ်လဲၢ်တၢ်ဆါတဂၤတဂၤဘၢၣ်စၢၤဒီး ဒ်သိးလၢကီၢ်တဘ့ၣ်တဘ့ၣ် world GDP သ့ၣ်တဖၣ်ဟဲဝဲနုာ်လီၤကဂ့ၤန့ၣ် အဝဲသ့ၣ်ပြၢလီၤအသးဒီး G7 မ့မ့ၢ်လၢ G7 န့ၣ် ပတဲဝဲဒၣ် Group of Seven နီၤ, Group of Seven န့ၣ် တၢ်ဒုးအိၣ်ထီၣ်ဖးယံာ်လံလၢ 1975 November 15 သီလံ ကီၢ်အိၣ်ဝဲဒၣ်နွံဘ့ၣ်ဒ်သိးသုထံၣ်ဝဲဒၣ်နီၣ်တယၢ်ဖဲန့ၣ်, ဖဲပကကွၢ်ဝဲဒၣ်စဲးဖိ ဖဲအံၤန့ၣ်နီၤ, အကဲဝဲဒၣ် G7 embrace မ့ၢ်နီၤ, အဘၣ်ဃးဝဲဒၣ်လၢ GDP growth ထံကီၢ်သ့ၣ်တဖၣ်န့ၣ် ဟူးဂီၤဝဲဒၣ်လၢ အဝဲသ့ၣ်ကီၢ်န့ၣ် တၢ်အီၣ်ကုးအီၣ်ပှဲၤ တၢ်မၤလဲၢ်မၤကၤ တၢ်ဟဲနုာ်န့ၣ် ကဘၣ်ဂ့ၤ, ဒီးထံကီၢ်လၢစံးဘှီယံမ့ၢ်ဂ့ၤ စ့ဟဲနုာ်မ့ၢ်အါန့ၣ် အဝဲအ power အိၣ်စ့ၢ်ကီးမ့ၢ်နီၤ, တၢ်လၢ India နီၤ, တၢ်လၢ India န့ၣ် နကွၢ်စဲန့ၣ်လီၤ, အတၢ်ဟဲနုာ်တစှၤဘၣ်, ဒီးအဃိသတးန့ၣ် အဝဲန့ၣ် သးရ့ဒီးပှၤကညီသ့ကိးဂၤဒဲးလီၤ, ဘၣ်မနုၤအဝဲသ့ၣ်ညါလီၤသး သးနီၣ်ဒိၣ်သးနီၣ်ထီ, ဒီးအကီၢ်န့ၣ်ဖးလဲၢ်, အဝဲသ့ၣ်ညါသးဒီး အဝဲမ့ၢ်ပှၤရ့ဒိၣ်လၢ အဝဲဒၣ်ထံဂုၤကီၢ်ဂၤသ့ၣ်တဖၣ်ဟဲကွၢ်စူၣ်အီၤ လၢက take ဝဲဒၣ် benefit ကဟဲမၤတၢ်ကူၣ်လဲၤမၤကၤဒီးအီၤစ့ၢ်ကီးမ့ၢ်နီၤ, ဒီးမ့မ့ၢ်က့ၤကွၢ်ဝဲဒၣ်ဖဲအံၤနီၤ G7 န့ၣ် ကအိၣ်ဝဲဒၣ်ကီၢ်မနုၤလီၤ US, Canada, Japan နီၤ, France, Italy ဒီး UK, Germany, တၢ်နွံဘ့ၣ်အံၤ, ဒီးဖဲ 2023 န့ၣ်နီၤ အဝဲဒၣ် Japan forecast growth တၢ်ထိၣ်ကွၢ်လၢာ်ကွၢ်ဝဲဒၣ် G7 န့ၣ်နီၤ, အဝဲသ့ၣ်အကီၢ်တၢ်ဟဲနုာ်မ့ၢ်နီၤ, အဝဲသ့ၣ်အကီၢ်တၢ်ဟဲနုာ်န့ၣ် သုကွၢ်ဝဲဒၣ်ဖဲ chart တခါပူၤ သုဒွးဘၣ်လီၤမ့ၢ်နီၤ, အဃိန့ၣ် အတၢ်န့ၣ်မၤတတုၤညါလၢသၢဘၣ်မ့ၢ်နီၤ, မ့ၢ်တဲန့ၣ်တတုၤလၢသၢဘၣ်, အဃိသတးန့ၣ်နီၤ ဖဲဖဲန့ၣ် 2024 GDP ဒီးတၢ်ဆ့ၣ်ကွၢ်ဝဲဒၣ်လၢ သၢဖီခံမျးကယၤ, ဘၣ်ဆၣ်သနာ်က့ဒီး အဝဲပကတဲလဲၣ် G7 န့ၣ် တ reach ဘၣ်မ့ၢ်နီၤ, အတၢ်တတုၤထီၣ်ဘၣ် တတုၤထီၣ်ဘၣ်တဝၢ်ဘၣ်မ့ၢ်နီၤ, ဒီးပမ့ၢ်က့ၤကွၢ်က့ၤလၢအဝဲတၢ်ဖီလာ်ဖဲန့ၣ် BRICS မ့ၢ်နီၤ, ပမ့ၢ်က့ၤကွၢ်ဒၣ်တၢ်ဖီလာ်ဖဲ BRICS ခီဒ်န့ၣ် ကအိၣ်ဝဲဒၣ်ထံကီၢ်မနုၤသ့ၣ်တဖၣ်လီၤ သုကွၢ်ဝဲဒၣ်ဖဲအံၤနီၤ, India, China တရူး, UAE, Arab, Russia, Egypt, Saudi Arabia, Brazil, South Africa, Ethiopia, အိၣ်ပှဲၤဒီးမ့ၢ်နီၤ န့ၣ်လံ ခြောက် ရှစ် တစ်ဆယ် အဘ့ၣ် 10, အခီၣ်ထံးခါစးထီၣ်သးန့ၣ် အဘ့ၣ် 10 တအိၣ်ဘၣ် လၢလီၢ်ခံန့ၣ် ပှၤလဲၤ join ဝဲသ့ၣ်, ဒီးဆူမဲာ်ညါန့ၣ် ပှၤက join အိၣ်ဒံး လီၤကဘၣ်ယၤလၢ တၢ်ကစီၣ်ပာ်ဖျါဝဲဒၣ် ကၠီၣ်တဲၣ်န့ၣ် ကဲ အဝဲသနာ်အိၣ်လၢက join ဝဲဒၣ်စ့ၢ်ကီးမ့ၢ်နီၤ, မ့ၢ်ပှၤတူၢ်လိာ်တတူၢ်လိာ်သ့ၣ်ညါဘၣ်နီၤ, ပှၤကတူၢ်လိာ်နၤအဂီၢ်န့ၣ် ပှၤကွၢ်ဝဲဒၣ်စ့ၢ်ကီးလၢမ့ၢ်နကီၢ်န့ၣ် နစံးဘှါယံၤဂ့ၤထဲလဲၣ်, နတၢ်ဟဲနုာ်အိၣ်ထဲလဲၣ် တထီၣ်ဘးယဲၢ် နကံၢ်နစီထီၣ်ဘးယဲၢ် မ့ၢ်ဧါ, ပြၢ ပှၤဒိၣ်အံၤပာ်ဖှိၣ်သးလၢကပြၢဝဲဒၣ်ဒီး G7, မ့မ့ၢ်လၢ G7 ဒီးဘၣ်ဃးလၢထံကီၢ်လၢအကဲဒိၣ်ကဲထီလၢ မုၢ်နုာ်ဒီးလၢ Europe ဒီးလၢ ပတဲတ့ၢ်မးလၢအပၣ်ဃုာ်ဝဲဒၣ်တဖုခီၣ်ဖဲန့ၣ်တဘ့ၣ်မ့ၢ်နီၤ လၢမုၢ်ထီၣ် အဝဲသ့ၣ်ပာ်ဖှိၣ်သးဒီးဟူးဂဲၤဝဲဒၣ်ဘၣ်ဃးလၢ အဝဲဒၣ်စံးဘှါယံၤ market အတၢ်လဲၤထီၣ်လဲၤထီတခီပၤလၢကီၢ်ချၢ ဒီတဘ့ၣ်ဒီးပကိးဝဲဒၣ်လၢကီၢ်လၢ အဝဲဒၣ်ကီၢ်လၢအကဲဒိၣ်ကဲထီမ့ၢ်နီၤ, ကီၢ်လၢအကဲဒိၣ်ကဲထီ, အဃိန့ၣ် လၢလီၢ်ခံန့ၣ်နီၤ အဝဲပကတဲတ့ၢ်မး အန့ၣ်တကပၤဒီးဟူးဂဲၤဝဲဒၣ်လၢပှၤကီၢ်မုၢ်နုာ် ခဲခဲန့ၣ် ဟူးဂဲၤဝဲဒၣ်လၢအဂၤတကပၤဒ်သိးပတဲမ့ၢ် Iran ယီၤ Russia ယီၤ တရူးယီၤ အဝဲသ့ၣ်ပာ်ဖှိၣ်သးစးထီၣ်ဝဲဒၣ်ဖဲ 2006 န့ၣ် ဒီးအတၢ်အိၣ်မဲာ်နီၤ အတၢ်လဲၤထီၣ်လဲၤထီကစီဒီ နကွၢ်စ့ၢ်ကီးလၢအဝဲသ့ၣ် GDP growth မ့ၢ်နီၤ ဖးအါညါ နကွၢ်စ့ၢ်ကီးလၢ India တဘ့ၣ်န့ၣ် အါယၤသံနီၤ နကွၢ်လၢ India တဘ့ၣ်န့ၣ် ဖဲ 2023 အနံၣ်တၢ်ပာ်ဖျါန့ၣ် 6.8 ညါ China တရူး လၢတရူးန့ၣ်အိၣ်လၢ India လီၢ်ခံဒံးနီၤ UAE မနုၤမတၤတခါ သုကွၢ်ဝဲဒၣ်ဆးဖိန့ၣ် ကအိၣ်ဝဲဒၣ်တခါခါန့ၣ်လီၤ. ဒီးနကွၢ်ဝဲဒၣ်ဖဲန့ၣ် ကီၢ် Ethiopia န့ၣ် နကွၢ်စ့ၢ်ကီးဒုး ကဲကဲအံၤလီၤနီၤ အဃိန့ၣ် အတၢ် grow နာ်က့ လူၤဝဲဒၣ် India ကီၢ်ဘူးကချုးညါ ဒီးအဝဲအံၤလၢ BRICS ဒီး G7 အတၢ် compare အတၢ်ပြၢလီၤအသး ဘၣ်ဃးလၢ world ဟီၣ်ခိၣ်ဒီတဖျၢၣ် market တၢ်ကူၣ်ပနံာ်တၢ်ကၤတၢ်ဟဲနုာ် စံးဘှါယံၤသ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်ပတဲန့ၣ်လီၤသး ဒီးတၢ်ဂီၤတဘ့ၣ်အံၤန့ၣ် မ့ၢ်ဝဲဒၣ်တၢ်ဂီၤလၢအသီလီၤဖဲ 2024 အနံၣ်အံၤ Russia တူၢ်လိာ်ဝဲဒၣ်မိၢ် BRICS တၢ်အိၣ်ဖှိၣ်လၢအကီၢ်န့ၣ် ဒီးမၤဝဲဒၣ်ကံကဲလီၤ. ဒီးဖဲဖဲန့ၣ်န့ၣ် ပကတဲလဲၣ် လၢအဘျီဝဲန့ၣ် အခါအံၤပကတဲက့ၤဝဲဒၣ်လၢ အဝဲသ့ၣ် ပညိၣ်ဝဲဒၣ်ဒီးလၢဘၣ်ဃးလၢစံးဘှါယံၤတခီပၤန့ၣ် ဒ်သိးလၢအဝဲသ့ၣ်န့ၣ်ကဟးဆှဲးဝဲဒၣ် ကီၢ်မုၢ်နုာ် sanction အတၢ်ဘဲအီၤကသ့ကန့ၢ်သ့အဂီၢ်န့ၣ် လၢအကျါန့ၣ် Russia တဲဝဲဒၣ်လဲၣ် Russia တဲဝဲဒၣ်လၢ အဝဲသ့ၣ်ခဲခဲ ကမၤဝဲဒၣ် အကဒုးအိၣ်ထီၣ်ဝဲဒၣ် BRICS အစ့မ့ၢ်နီၤ BRICS အစ့ဒ်သိးလၢ ခီပညီခဲခဲ အဝဲသ့ၣ်အိၣ်ဝဲဒၣ်ဒီး BRICS organization မ့ၢ်ဧါ. အဃိသတးန့ၣ်ဒီး အဝဲမၤဝဲဒၣ်တၢ်ပနံာ်တၢ်ကၤသ့ၣ်တဖၣ်န့ၣ် ကဘၣ်အိၣ်ဝဲဒၣ်ဒီးနီၢ်ကစၢ်က့, ဒ်သိးလၢခဲခဲအံၤ ပသ့ၣ်ညါဝဲဒၣ်ဟီၣ်ခိၣ်ဒီတဖျၢၣ်န့ၣ် ပှၤလဲၢ်တၢ်ဆါတၢ်ပှဲၤတၢ်သ့ၣ်တဖၣ်န့ၣ်ဒီး ပှၤကသူစ့န့ၣ် ပှၤကသူဝဲဒၣ် US အ currency နီၤ, US အစ့န့ၣ်လီၤ. ဒီးခဲခဲအံၤန့ၣ် BRICS န့ၣ် အဝဲအဲၣ်ဒိးတ့ထီၣ်စ့ၢ်ကီးဝဲဒၣ်အဝဲသ့ၣ်ကစၢ် currency အတမ့ၢ်တရူးအစ့ဘၣ်, အတမ့ၢ် Russia အစ့ဘၣ်, ကဘၣ်တ့ထီၣ်ဒၣ်ဝဲလၢအကစၢ်တၢ်တခါ, ဒီးကကိးန့ၢ်ဝဲမံၤကဲလၢန့ၣ် တဲလီၢ်ခံတပတီၢ်, တတဲဝဲဒံးဘၣ်, ဒီးကတ့ထီၣ်ဝဲဒၣ်အကစၢ် currency တခါအံၤလၢဆူမဲာ်ညါ မ့ၢ်ပှ့ၤတၢ်ဆါတၢ်လၢကီၢ်သ့ၣ်တဖၣ်ဘၢၣ်စၢၤန့ၣ် တဘၣ်သူဝဲဒၣ် US dollar ဘၣ်, ကဘၣ်သူဝဲဒၣ်အနီၢ်ကစၢ်စ့ ဒီးဖဲဖဲန့ၣ် နဘၣ်အိၣ်ခိးကနၣ်ထံၣ်ဒံး, ထံကီၢ်တဘျုးဘ့ၣ်လၢတဘၣ်သးဝဲဒၣ်လၢ Russia အတၢ်ထံၣ်တခါအံၤဘၣ်. Russia မၤဝဲဒၣ်ဒ်န့ၣ် မ့ၢ်ဘၣ်တဲန့ၣ် ကွၢ်လိၤလိၤန့ၣ် အနီၢ်ကစၢ်တၢ်ဘၣ်ဘျုးလီၤ. အနီၢ်ကစၢ်တၢ်ဘၣ်ဘျုးလီၤ ဒ်သိးအဝဲမၤဝဲဒၣ်န့ၣ် ဒ်သိးလၢ ဆူမဲာ်ညါန့ၣ်နီၤ ပကဟးဆှဲးဝဲဒၣ်ကီၢ်မုၢ်နုာ်အတၢ် sanction သ့ၣ်တဖၣ်န့ၣ်လီၤ. ကီၢ်မုၢ်နုာ်တၢ် sanction သ့ၣ်တဖၣ်န့ၣ် အဂီၢ်န့ၣ်လီၤ တဲဝဲဒၣ်ကဲန့ၣ်. ဒီးနက့ၤကွၢ်က့ၤ တရူးဒုးတသဲဘၣ်နီၤ, တရူးန့ၣ်လံၣ်မးမး, တရူးအိၣ်လၢအသးပူၤနီၤ တတဲဘၣ်. အဃိန့ၣ် သုမ့ၢ်က့ၤဆိကမိၣ်က့ၤစ့ၢ်ကီးမ့ၢ်နီၤ တရူးန့ၣ် အမ့ၢ်တူၢ်လိာ်ဝဲဒၣ် Russia အတၢ်ဟ့ၣ်ကူၣ်တခါအံၤန့ၣ် ခဲကအၢန့ၣ်လၢလီၢ်ခံန့ၣ် အဝဲကဘၣ်အိၣ်ဝဲဒၣ်လၢ Russia အလီၢ်ခံလီၤ. ခဲခဲအံၤတရူးအိၣ်ဒီးလဲၤဖျိတဘူးလံနီၤ, လဲၤထိၣ်သတြီၤသးလၢ Russia တဘၣ်ဘၣ် တရူးန့ၣ်မး ပှၤဘၣ်တ sanction အီၤဒ်သိးလၢ အဝဲဒၣ် Russia ဘၣ်မ့ၢ်ယါ, အဃိန့ၣ် နလဲၤမၤပိာ်ဝဲဒၣ် Russia အခံဒုး နကအိၣ်က့ၤဝဲဒၣ်တၢ်လီၢ်ခံလီၤ. တရူးဟီဒီးလဲၤမဲာ်ညါ တၢ်လၢပှၤမၤသးလူၤစိလူၤမဲာ်လိၤလိၤဘၣ်လိၤလိၤနၢ်လ့လိၤန့ၣ် တရူးန့ၣ် အဝဲကွၢ်ဝဲစ့ၢ်ကီးတရ့ဝဲဒိၣ်ဒိၣ်ဘၣ်နီၤ, အတၢ်ကမၤဘၣ်ဒိဝဲဒၣ်အစံးဘှါယံၤအသ့ၣ်ညါဝဲ, အဝဲခဲခဲန့ၣ် စံးဘှါယံၤအီၤဒီးလဲၤဖျိတဘူးလၢၤဘၣ်, ဒီးဒ်သိးပတဲန့ၣ် အဃိန့ၣ် အဝဲတၢ်ကြၢးတကြၢးန့ၣ် အဝဲတကနၣ်ဃုာ်ဘၣ်, ဒီးဒ်န့ၣ်အသိးလီၤ ပှၤ BRICS အကျါနာ်က့န့ၣ် နမ့ၢ်က့ၤကွၢ်ဖဲန့ၣ် ပှၤတဘၣ်လီၤသးဘၣ်အိၣ်တဘျုးဖုညါ, အဃိန့ၣ်ဒီး တဲဟီဒုးတဲဒ်န့ၣ် ဘၣ်ဆၣ်တုၤလၢကမၤသပှၢ်တၢၢ်န့ၣ် ပှၤကိးဂၤကဘၣ်သးအံၤ ပှၤသးတလီၤပလိာ်ကိးဂၤဘၣ်မ့ၢ်နီၤ, ဒီးနက့ၤကွၢ်က့ၤစ့ၢ်ကီးလၢ တရူးဒီး India နာ်က့တဘၣ်လီၤသးဘၣ်, တရူးဒီး India န့ၣ် တဘၣ်လီၤသးဘၣ်စံးတၢ်န့ၣ် ပြဿနာန့ၣ် ကဲထီၣ်သးဒီးယုၢ်လၢသုနၢ်ဟူဧါလၢအဝဲဒၣ်ကီၢ်ဆၢ ကီၢ်ဆၢ Himalaya ဖဲန့ၣ်န့ၣ် တရူးကီၢ်ဆၢဒီးအဝဲဒၣ် India ကီၢ်ဆၢန့ၣ်မ့ၢ်နီၤ, လဲၤဆီလီၤသုး လဲၤဆီလီၤသုးခးလီၤသးဒီးယုၢ်, ဒီးတုၤလၢအဝဲသ့ၣ်ကဘၣ်ဟဲအိၣ်ဖှိၣ်ဒီးကဘၣ်ဟဲက့ၤကွၢ်လီၤမဲာ်ခဲက့နီၤ, Modi, India ကီၢ်ခိၣ် Modi ဒီးအဝဲဒၣ် တရူးအကီၢ်ခိၣ် Xi Jinping ဒီးတၢ်ဘၣ်လီၤသးဒီး ဟဲထီၣ်တၢ်အိၣ်ဖှိၣ်ဘၣ်ကွၢ်လီၤဒီးမဲာ်အမၤဒ်လဲၣ်, ဖဲဖဲန့ၣ်န့ၣ် တဲဝဲဒၣ် ဂုာ်ခံတဂၤတခါမ့ၢ်နီၤ, ဖဲဖဲန့ၣ် အဝဲဒၣ်တရူးအသုးအိၣ်လၢကီၢ်ဆၢ ဂုာ်လီၤတခါ, နဲနဲဂုာ်လီၤတခါ တမ့ၢ်လၢထုးကွံာ်ဘၣ်နီၤ, ခီပညီအိၣ်ကၠီၤစုၤထီၣ်ယံာ်ကဲး ဘၣ်မနုၤလဲၣ် ခဲအခိၣ်အနၢ်ဟဲကွၢ်လီၤမဲာ်ကဘၣ်တဲသကိးတၢ်မ့ၢ်ဧါ, ဒီးလၢဘျီအဝဲအံၤစ့ၢ်ကီးန့ၣ် Iran ဟဲထီၣ်တၢ်အိၣ်ဖှိၣ်က့ၤ, ဒီးနက့ၤကွၢ်က့ၤ BRICS အကျါန့ၣ် နအိၣ်ဝဲဒၣ် Saudi ဒီး Iran ဒီးတၢ်လၢ Iran န့ၣ် အဝဲ ဒီး Saudi န့ၣ် အတဘၣ်လီၤသးဘၣ်, တၢ်လၢ Iran ဒီး Saudi န့ၣ် အဝဲတဘၣ်လီၤသးဘၣ်အဖီခိၣ်န့ၣ်ဒီး တၢ်လၢ Saudi ဒီး Iran န့ၣ် တဘၣ်လီၤသးဘၣ်အဖီခိၣ်န့ၣ်ဒီး တဝီညါအံၤ Saudi တလဲၤထီၣ်တၢ်အိၣ်ဖှိၣ်ဘၣ်နီၤ, အဝဲသ့ၣ်နာ်က့န့ၣ် ပြၢလီၤသးက့ၤလၢ Middle East ခီပၤန့ၣ်ဒီး Saudi ဒီး Iran န့ၣ် ပြၢလီၤသးလၢစံးဘှီယံၤမုၢ်နီၢ်လီၤ, ဒီးတဘၣ်လီၤအသးဘၣ်, ဒီးဖဲလၢတချုးလၢအံၣ်စရ့လးတၢ်ဒုးကဲထီၣ်ဘၣ်န့ၣ် တရူးကျဲၤန့ၢ်ဝဲဒၣ်ပှၤခံဂၤအံၤ ပှၤဘိးဃာ်အဖှါတမဲာ်ဝံၤကၠီလံ, လၢအဝဲသ့ၣ်န့ၣ် ကကွၢ်လီၤ ကအိၣ် ကထံၣ် ကတိၤကွၢ်လီၤအသးဒီး ကနိးစဲးလီၤအသးဒီး ကက့ၤကွၢ်လီၤက့ၤမဲာ်လီၤမ့ၢ်နီၤ မ့ၢ်တဲမ့ၢ်နီၤ ကက့ၤမၤသကိးက့ၤတၢ်လီၤ, ဒီးပှၤဘိးအဖှါတမဲာ်ဝံၤလံ, ဘျီဒုဒီး မ့ၢ်တတိၤကွၢ်လီၤဘၣ်သးဒံးဘၣ် တၢ်ဒုးလၢအံၣ်စရ့လးစးထီၣ်ဘျီဒီး အဝဲသ့ၣ်တၢ်တကဲထီၣ်လၢၤဘၣ်, ဖဲန့ၣ်အဆၢကတီၢ်ဒုန့ၣ် ပှၤကျဲၤတၢ်နီၤတရူးမ့ၢ်နီၤ အတၢ်ဘူၣ်ကန့ၢ်ညါ ဘၣ်ဆၣ်သနာ်က့ဒီး တထံၣ်လီၤဘၣ်သးဒံး တၢ်ဒုးကဲထီၣ်ဆိဘျီဒီး ပှၤခံဂၤအံၤလီၤဖးဖးထီလိာ်ဒီးတုၤက့ၤ ဒီးတၢ်ကဘၣ်က့ၤကျဲၤထီၣ်ဒီးသီဘျီဆံးလဲၣ်သ့ၣ်ညါဘၣ်, ဒီးအဝဲန့ၣ် ပြဿနာလၢ Saudi ဒီး အဝဲဒၣ် Iran ဘၢၣ်စၢၤ, အဃိန့ၣ် နက့ၤကွၢ်ဖဲလၢပှၤဟဲအိၣ်ဖှိၣ်လၢ BRICS အကျါန့ၣ် ပှၤတဘၣ်လီၤသးဘၣ်န့ၣ် အိၣ်တဘျုးဂၤ, တရူးဒီး India, Iran ဒီး Saudi ဒီး အဃိသတးန့ၣ်ဒီး အဝဲဒၣ် Russia တဲ ပကဘၣ်မၤက့ ပကဘၣ်မၤဒိၣ်ထီၣ်ခါဆူမဲာ်ညါဒီး မၤဒိၣ်ထီၣ်ဒီးမၤဒိၣ်ထီၣ်တၢ်ကယၢၤ, ဒီးအဝဲတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ် လၢကတ့ထီၣ်ဝဲဒၣ်အနီၢ်ကစၢ်က့ ခါန့ၣ်ဒီးတရူးအီၤဒီးတတူၢ်လိာ်ဝဲဘၣ်, တရူးတတူၢ်လိာ်ဝဲဘၣ်, ဘၣ်မနုၤတရူးကနၣ်ထံဝဲဒၣ် တၢ်မ့ၢ်ယပှ့ၤတၢ်ဆါတၢ်လီၢ်ခိၣ်ချၢဒီဖျၢၣ်က့ၤ ယသူ US dollar ဒီးမ့ၢ်ဧါ, လဲၤမၤက့န့ၣ်ဒုးသ့ဝဲလဲၣ်မ့ၢ်ဧါ, အဃိသတးန့ၣ်ဒီး တရူးဘၣ်ကနၣ်ထံဝဲဒၣ်ဒီး ကဘၣ်မၤတၢ်ဆၢတဲာ်လီၤတံၢ်လီၤဆဲး, ဒီးလီၤလီၤဆဲးခဲဒီးအကဲဝဲဒၣ်လၢ Russia အတၢ်ဟ့ၣ်ကူၣ် ကမၤဝဲဒၣ်က့က့က့န့ၣ် မနုၤမတၤမ့ၢ်နီၤ လၢ BRICS တၢ်ကရၢကရိအကျါန့ၣ်, ဘၣ်ဆၣ်သနာ်က့ဒီး ပှၤအါဂၤတတူၢ်လိာ်ဝဲဘၣ်, ပှၤအါဂၤတတူၢ်လိာ်ဝဲဘၣ်လၢတၢ်ဂ့ၢ်တခါအံၤအဖီခိၣ် တသ့ဘၣ်နီၤ, နမၤက့တသ့ဘၣ်. အဃိသတးန့ၣ် တရူးမ့ၢ်ဂ့ၤ ဒီးကီလၢအဂၤသ့ၣ်တဖၣ်မ့ၢ်ဂ့ၤန့ၣ် စံးတၢ်န့ၣ်နီၤ အဝဲသ့ၣ်န့ၣ် ပာ်ဖှိၣ်မၤသကိးတၢ်လၢ BRICS တၢ်ကရၢကရိအကိာ်ပူၤလၢတၢ်ပနံာ်တၢ်ကၤတၢ်ကယၢၤ, တဘၣ်ဆၣ်သနာ်က့န့ၣ် တဘၣ်မ့ၢ်ဝဲဒၣ်လၢ Russia တဲဝဲခဲလၢာ်ဒီး ပကဘၣ်မၤထွဲခဲလၢာ်တမ့ၢ်ဘၣ် အဲၣ်ဒိးတဲဝဲကမ့ၢ်နီၤ. Russia တဲတၢ်ခဲလၢာ် ဟ့ၣ်ကူၣ်ဟ့ၣ်ဖးခဲလၢာ်ဒီး ပကဘၣ်မၤဒ်သိး Russia ခဲလၢာ်ဒ်တမ့ၢ်ဘၣ်, ဒီးပကဘၣ်မၤဒ်သိးလၢ Russia န့ၣ် ကကဲစးလဲၣ်ဒ်တမ့ၢ်စ့ၢ်ကီးဘၣ်မ့ၢ်နီၤ. အဝဲန့ၣ်န့ၣ် နကမၤခဲလၢာ်လီၤ နကဒုးကဲထီၣ်ဒၣ် Putin လၢ စးလဲၣ်ဒ် အဝဲသ့ၣ်နာ်က့ ကီၢ်ကိးဘ့ၣ်န့ၣ် တတူၢ်လိာ်စ့ၢ်ကီးဝဲဒၣ်ကိးဘ့ၣ်ဒဲးဘၣ်နီၤ. တနီၤနီၤဒ်တူၢ်လိာ်ဝဲ တနီၤနီၤဒ်တူၢ်လိာ်ဝဲတသ့ဘၣ်. ပှၤဒိၣ်ကတၢၢ်ဒ်သိးတရူးဒ် ဆဲးထီၣ်အနၢ်ကုလဲၤဘျၢ တၢ်ခါဒ်ညီဝဲလဲၣ် ယမၤယကဲ ယကက့ၤအိၣ်က့ၤလၢ Russia လီၢ်ခံနီၤ. ခဲခဲ တၢ်တရူးမ့ၢ်န့ၣ် လံၣ်မး ယတဲထီဘိလီၤ. အရ့ပှၤကညီတၢ်ကယၢၤ အကွၢ်စူၣ်ပှၤကညီခီခါ ကွၢ်ပှၤတၢ်အိၣ်သးနီၤ. ဘၣ်ဆၣ်န့ၣ် မ့မ့ၢ်တၢ်ကမၤဘၣ်ဒိဝဲ benefit န့ၣ် အတမၤဘၣ်တၢ်လၢတရူးန့ၣ် အဝဲတဲဝဲဒၣ်ကဲန့ၣ်မ့ၢ်နီၤ လၢတၢ်ကစီၣ်ပာ်ဖျါဝဲဒၣ်န့ၣ်န့ၣ် လၢဘျီအဝဲအံၤ နာ်က့ BRICS အတၢ်အိၣ်ဖှိၣ်န့ၣ် မ့ၢ်ကဝံၤတနံၤညါ ခဲမုၢ်ဆ့ၣ်အဘၣ်ယၤနီၤ. အနီၢ်ကီၢ်န့ၣ်ဒီး အဝဲသ့ၣ်ဒီး ကွၢ်လီၤမဲာ် ကပြၢဝဲဒၣ်ဒီးတၢ်ပနံာ်တၢ်ကၤလၢကီၢ်မုၢ်နုာ်ဒီး Euro သ့ၣ်တဖၣ် ဒီး G7 န့ၣ်မ့ၢ်နီၤ ပတဲဝဲဒၣ်ဒ်သိးန့ၣ် အဝဲသ့ၣ်ဒုးအိၣ်ကရၢကရိထီၣ်သးဒီး တၢ်အ member အိၣ်ဝဲဒၣ်စ့ၢ်ကီးကီၢ်အဘ့ၣ် 10 ညါခဲအံၤမ့ၢ်နီၤ. ဒီးဆူမဲာ်ညါန့ၣ် ကဃုအါထီၣ်ဝဲဒၣ်ဒံး လီၤလၢပှၤလၢအဲၣ်ဒိးဟဲမၤသကိးတၢ်ဒီးအဝဲသ့ၣ်န့ၣ် ဘၣ်ဆၣ်သနာ်က့ဒီး တမ့ၢ်လၢကီၢ်ကိးဘ့ၣ်ဒဲးန့ၣ် အဝဲသ့ၣ်ကတူၢ်လိာ်ဝဲတမ့ၢ်ဘၣ်နီၤ, ကပာ်ပနီၣ်ဝဲပှဲၤဘ့ၣ်ပှဲၤဘ့ၣ်မ့ၢ်နီၤ, တဟံးဝဲဒၣ်ဒီဒူၣ်ဒီထၢဘၣ်. အဝဲန့ၣ်တခါလၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ပတဲန့ၢ်လိာ်သး ဘၣ်ထွဲဘၣ်ဃးလၢတၢ်ဒုးတၢ်ယၤဂ့ၢ်ကဲန့ၣ် မ့ၢ်ဝဲဒၣ် BRICS တၢ်အိၣ်ဖှိၣ်တစဲးတမှဲၤန့ၣ်လီၤ. ဟူးဂဲၤဝဲသပှၢ်ကတီၢ်လီၤ G7 န့ၣ်မ့ၢ်နီၤ. အဝဲန့ၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ လၢခံကတၢၢ်တဘိအံၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢသုဟ့ၣ်ဂံၢ်ဘါ ကနၣ် subscribe ပှၤလၢမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါ subscribe တူၢ်လိာ်ဝဲဒၣ်ဒုးလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုရံးန့ၣ်လီၤ. ဟါလၢဂ့ၤနၤလၢဂ့ၤ တၢ်ဘျုး.